ပဝဲပှၤခရံာ်ဖိနီၤ ပနာ်လၢပအဲၣ်ကစၢ်ယွၤကိးဂၤဒဲးနီၤ, ပအဲၣ်ဒိးမၤမုာ်အသးနီၤ, ပအဲၣ်ဒိးဟ့ၣ်ဆၢက့ၤအီၤတၢ်, ပအဲၣ်ဒိးမၤသးမုာ်အီၤနီၤ, ပအဲၣ်ဒိးဟ့ၣ်က့ၤအီၤတၢ်ကယဲၢ်မ့ၢ်တၢ်လၢအိၣ်ဒီးပှၤနီၤ, ပအဲၣ်ဒိးဟ့ၣ်လၤဟ့ၣ်ကပီၤအီၤနီၤ, ဒီးဒ်ပမ့ၢ်ဝဲဒၣ်ပၢ်ကစၢ်ယွၤအဖိလံၤ ပမ့ၢ်ပှၤခရံာ်ဖိန့ၣ်နီၤ, ပတၢ်အိၣ်မူန့ၣ်ကလီၤဂာ်ဒီးကစၢ်ယ့ၣ်ၡူးခရံာ်နီၤ. အဲၣ်ဒိးတဲတဟါညါအံၤန့ၣ်န့ၣ် တၢ်လၢပပၢ်ကစၢ်ယွၤန့ၣ် မ့ၢ်ပှၤတဂၤလၢအသးလဲၢ်နီၤ, အသးလဲၢ်ဒိၣ်မး, ဟ့ၣ်ပှၤတၢ်န့ၣ်န့ၣ် နတဲတသ့လၢၤဘၣ်နီၤ, ကလံၤလၢပကကသါအဂီၢ် oxygen နီၤ, နသ့ၣ်ညါလီၤ. တၢ်ဆါဟံၣ်နမ့ၢ်လဲၤဘၣ်န့ၣ်န့ၣ် oxygen တဒၢတဒၢန့ၣ်န့ၣ်နီၤ, နကဘၣ်ဟ့ၣ်စ့ထဲထဲလဲၣ်နီၤ, ဘၣ်ဆၣ်န့ၣ်န့ၣ် ပၢ်ကစၢ်ယွၤန့ၣ် အဝဲဟ့ၣ်ပှၤ လၢလၢလီၢ်လီၢ်နီၤ, တကးဒံးဘၣ်န့ၣ်ဟ့ၣ်ပှၤ တၢ်အီၣ်တၢ်အီနီၤ, ထံဧိၤနိဧိၤ, သ့ၣ်ဧိၤဖီဧိၤ, တၢ်ဒိးတၢ်လၣ်နီၤ, တၢ်မဲထီၣ်မါထီၣ်, တၢ်သ့ၣ်တဖၣ်န့ၣ် ပၢ်ကစၢ်ယွၤန့ၣ် ဟ့ၣ်ပှၤန့ၣ်လၢလၢလီၢ်လီၢ်လီၤ. ဒီးတကးဒံးဘၣ်တၢ်လၢအဒိၣ်ကတၢၢ် လၢအဝဲဟ့ၣ်ပှၤန့ၣ်မ့ၢ်ဝဲဒၣ်အဖိခွါကစၢ်ယ့ၣ်ၡူးခရံာ်နီၤ. ဖဲယိၤဟၣ်ခိၣ် 3 ဆၢဖိ 16 ဝဲန့ၣ်န့ၣ် ပှၤသ့ၣ်ညါကိးဂၤဒဲးလီၤနီၤ. လံာ်စီဆှံတဆၢအံၤန့ၣ် ပှၤသ့ၣ်ညါဝဲကိးဂၤဒဲးလီၤ. အဂ့ၢ်ဒ်အံၤ, တဲဝဲဒၣ် ကစၢ်ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဃိန့ၣ်န့ၣ် လံာ် နမ့ၢ်ဘၣ်တဲကစၢ်ယွၤန့ၣ် တၢ်လၢအဟ့ၣ်ပှၤဒိၣ်ကတၢၢ်န့ၣ်မ့ၢ်ဒၣ်အဖိခွါကစၢ်ယ့ၣ်ၡူးခရံာ်, အဝဲဟ့ၣ်တၢ် ဒ်သိးပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ပသုတတုၤဆူတၢ်ဟးဂူာ်ဟးဂီၤတဂ့ၤ, ပသုတတုၤဆူလရာ်တဂ့ၤ. ဒီးယကဖးဘၣ်ဒီးလံာ်စီဆှံသီဆၢ ကတိၤဒိခိၣ် 11 ဆၢဖိ 25 တဲဒၣ်, ဟ့ၣ်ညီတၢ်တက့ၢ်, ဒီးနကထူးတီၤထီၣ်လီၤ. မၤစၢၤပှၤဂၤတက့ၢ်, ဒီးနကဘၣ်တၢ်မၤစၢၤနၤလီၤ. အဃိန့ၣ်န့ၣ် တၢ်လၢနဖှံလီၤထဲလဲၣ် နဒိးန့ၢ်ဘၣ်က့ၤထဲန့ၣ်. အဃိန့ၣ်န့ၣ် ကစၢ်ယွၤမၤပှၤ မၤပျးပှၤဒ်လဲၣ် မ့ၢ်ဧါနီၤ, ပကပိာ်အခံ. အဃိန့ၣ်တဟါအံၤ ကဟဲဟ့ၣ်ဒိပှၤခံဂၤသၢဂၤနီၤ လၢလံာ်စီဆှံအပူၤ. အဃိန့ၣ် ပကတဲစီၤအၤဘြၤဟၣ်နီၤ, တၢ်လၢစီၤအၤဘြၤဟၣ်န့ၣ် ပသ့ၣ်ညါကိးဂၤဒဲးလီၤနီၤ. အဝဲကဲဝဲပၢ်တဂၤလၢ ပှၤကိးလၢပၢ်လၢပှဲၤဒီးတၢ်နာ်နီၤ, တၢ်နာ်အပၢ်. အဝဲနမ့ၢ်က့ၤကွၢ်ဖဲ 1 မိၤၡ့ခိၣ် 13 အဆၢဖိ 5 တုၤလၢ 12 န့ၣ်နီၤ, သုကစၢ်က့ၤဖးကဒါက့ၤ. စီၤအၤဘြၤဟၣ်ဒီးအဖိဒိၣ်ခွါစီၤလိာ် အိၣ်ဝဲဒၣ်တၢ်လီၢ်တတီၤန့ၣ်ဒီး အိၣ်ဘူးလိာ်အသး, အိၣ်ဘူးလိာ်သးဘီန့ၣ်န့ၣ် တဲဝဲဒၣ် အတၢ်န့ၣ် အဆၣ်ဖိကီၢ်ဖိအီၣ်တၢ်န့ၣ်န့ၣ် တယၢဘၣ်နီၤ, မ့ၢ်ထံဧါ, ကဟဲတိၢ်လိာ်ဘၣ်အသးနီၤ, တၢ်အီၣ်တၢ်အီကအီၣ်နီၣ်အလီၢ်မ့ၢ်ဂ့ၤ, ကအီထံလီၢ်မ့ၢ်ဂ့ၤန့ၣ် အတၢ်န့ၣ် တယၢလၢၤဘၣ်နီၤ. အဃိန့ၣ်န့ၣ်ဒီး စီၤအၤဘြၤဟၣ်အပှၤမၤတၢ်ဖိဒီးစီၤလိာ်အပှၤမၤတၢ်ဖိန့ၣ် အ့ၣ်လိာ်အသး တဲအါလိာ်အသးနီၤ. ဘၣ်ဒီးဖဲန့ၣ်န့ၣ် စီၤအၤဘြၤဟၣ်န့ၣ် တဲအဖိဒိၣ်ခွါ နကွၢ်ဖဲ 8 န့ၣ်တဲဒၣ် တဘၣ်မၢတၢ်အ့ၣ်လိာ်ဆိးက့လိာ်တၢ်တ ပလီၢ်သူၣ် ခီမ့ၢ်တၢ်တလီၤပလိာ်သးန့ၣ် မ်သုတၢ်အ့ၣ်လိာ်ဆိးက့လိာ် သုတအိၣ်ထီၣ်လၢပဘၢၣ်စၢၤတဂ့ၤ မ့ၢ်ဧါ. ဒီးဖဲန့ၣ်စီၤလိာ်တဲအီၤဖဲသုကနၣ်ကွၢ်မ့ၢ်ထံထံနီၤ, ဖဲ 13 ဆၢဖိ 9 မ့ၢ်န့ၣ်တဲဒၣ် တဲဝဲဒၣ် ဟီၣ်ခိၣ်နီၤ, ဟီၣ်ခိၣ်ဒီဒူၣ် တၢ်လီၢ်တၢ်ကျဲအိၣ်ဒီဒူၣ်နီၤ. အဃိန့ၣ်န့ၣ်တဲဝဲဒၣ် ပကခွဲးဖးလီၤပသးတဲဝဲ, အတဲပကခွဲးဖးလီၤပသးတဲဒၣ်, နမ့ၢ်လဲၤလၢအစ့ၣ်န့ၣ် သးကလဲၤလၢအထွဲ, နမ့ၢ်လဲၤလၢအထွဲန့ၣ်န့ၣ် သးကလဲၤလၢအစ့ၣ်. ပမ့ၢ်ကွၢ်ဖဲဖဲန့ၣ် ပၢ်စီၤအၤဘြၤဟၣ်န့ၣ်န့ၣ် အဝဲကဲလၢသးပှၢ်တဂၤနီၤ, အဝဲကဲလၢဖါတံၢ်နီၤ, န့ၣ် တၢ်ခွဲးတၢ်ယာ်အိၣ်လၢကဃုထၢဆိဝဲ, ဘၣ်ဆၣ်သနာ်က့န့ၣ် ဒ်သိးပသ့ၣ်ညါနီၤ, အဝဲမ့ၢ်ပှၤတဂၤလၢ ပှဲၤဒီးတၢ်နာ်နီၤ, တဘၣ်ယိၣ်ဘၣ်ဘှီဝဲဘၣ်, ကအိၣ်လၢတၢ်လီၢ်ဖဲလဲၣ်, ကစၢ်ယွၤကျဲၤန့ၢ်အီၤသ့လီၤ, အဝဲနာ်ဝဲလံနီၤ, အိၣ်ဘှံးလၢကစၢ်ယွၤအပူၤလံ. အဃိန့ၣ် မၢဝဲဒၣ်အဝဲအဖိဒိၣ်ခွါ ဃုထၢဆိဝဲတၢ်လီၢ်လၢ မ့ၢ်လၢအဝဲကဃုထၢဆိဝဲန့ၣ် အဝဲပျဲအဖိဒိၣ်ခွါဃုထၢဆိဝဲ, အဝဲဆီၣ်လီၤအသး, ဘၣ်ဆၣ်သနာ်က့ အဝဲကဲလၢဖါတံၢ်တဂၤနီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါဒီပုၢ်ဒီဝဲၢ် တၢ်လီၢ်တတီၤဂ့ၤတတီၤဂ့ၤလၢပအိၣ်ဂ့ၤလီၤဒီး ပကအိၣ်လၢပှၤကညီကီၢ်မ့ၢ်ဂ့ၤဧါ, ပကအိၣ်လၢယိၤကီၢ်မ့ၢ်ဂ့ၤဧါ, လၢကီၢ်ချၢမ့ၢ်ဂ့ၤဧါ, ပမ့ၢ်အဲၣ်ကစၢ်ယွၤ ပျံၤကစၢ်ယွၤ ပာ်ဒိၣ်ကစၢ်ယွၤန့ၣ်နီၤ, တၢ်ကီတၢ်ခဲတအိၣ်နီတမံၤဘၣ်, မ့ၢ်ဧါ. ဒီးအဃိန့ၣ်ဖဲန့ၣ်န့ၣ် တဲဒၣ်စီၤလိာ်န့ၣ်န့ၣ်နီၤ, ကွၢ်ဃီၤဒၣ်လၢယၤဒ့ၣ်နီၤ, ယၤဒ့ၣ်တၢ်လူၢ်တၢ်တြီၢ်ဖဲန့ၣ်န့ၣ် ကွၢ်ဃီၤန့ၣ် ထံအိၣ်နိအိၣ်အါဖဲန့ၣ်နီၤ, ဒီးဖဲန့ၣ်န့ၣ် အဝဲဃုထၢဝဲနီၤ, ကဲဒၣ်တၢ်လီၢ်တတီၤန့ၣ်မ့ၢ်လၢစဒိၣ်ကမိရၤနီၤ. လံာ်စီဆှံဖဲတဲဝဲဒၣ် ဖဲနကွၢ်ဖဲ 13 ဆၢဖိ 10 ဖဲန့ၣ်တဲဒၣ်နီၤ, တချုးလၢကစၢ်ယွၤမၤဟးဂီၤဒံးစဒိၣ်ဒီးကမိရၤဘၣ်န့ၣ်တဲဒၣ် အလီၤဂာ်ဝဲဒၣ်ကစၢ်ယွၤအကရၢၢ်လီၤ. စဒိၣ်ဒီးကမိရၤန့ၣ် ဃံလၤဒိၣ်မး, လီၤဂာ်ဝဲဒၣ်ကီၢ်အဲၤကူပတူးနီၤ, အိၣ်ဒီးထံနီၤ. အဃိန့ၣ်န့ၣ် စီၤလိာ်န့ၣ် အဝဲဃုထၢဝဲဒၣ်တၢ်လီၢ်တတီၤန့ၣ်, ဒီးမ့မ့ၢ်လၢစီၤအၤဘြၤဟၣ်န့ၣ် အိၣ်ဝဲလၢကီၢ်ကနၤဧၣ်, အဝဲပျဲဝဲဒၣ်အဖိဒိၣ်ခွါနီၤ, ဒီးတသးထီၣ်သးဟ့ဝဲဘၣ်, ခီဖျိလၢနာ်ကစၢ်ယွၤ သ့ၣ်ညါလၢကစၢ်ယွၤန့ၣ်န့ၣ် သးအိၣ်ဖဲလဲၣ် ကစၢ်ယွၤကအိၣ်ဒီးသးဖဲန့ၣ်, အဃိန့ၣ်န့ၣ် အဝဲမၢဝဲဒၣ်အဖိဒိၣ်ခွါ ဟ့ၣ်ဆိဝဲဒၣ်အဖိဒိၣ်ခွါနီၤ, ခီဖျိလၢအဝဲသးန့ၣ်အလဲၤဟ့ၣ်ဆိတၢ် ဒီးပှၤခံဂၤတဂၤန့ၣ်နီၤ မ့ၢ်ဝဲဒၣ်စီၤယိၤသး, ဒီးပှၤသ့ၣ်ညါတၢ်ဃဲၤကိးဂၤဒဲးလီၤ. ပမ့ၢ်က့ၤကွၢ်ဖဲ 1 မိၤၡ့အခိၣ် 45 အဆၢဖိ 9 တုၤလၢ 12 ဖဲန့ၣ်နီၤ, 1 မိၤၡ့အခိၣ် 45 အဆၢဖိ 9 တုၤလၢ 12 ဖဲန့ၣ်န့ၣ် စီၤယိၤသးနီၤ အဝဲပသ့ၣ်ညါကိးဂၤဒဲးလီၤ. အဒီပုၢ်ဝဲၢ်ခွါကွၢ်အီၤတမုာ်ဘၣ်နီၤ, အဒီပုၢ်ဝဲၢ်ကွၢ်တမုာ်ဘၣ်ဘၣ်ဒီး အတၢ်ဆါလီၤကွံာ်အီၤလၢကီၢ်အဲၤကူပတူးနီၤ, ဒီးတဆီဘၣ်တဆီန့ၣ် အဝဲဘၣ်ကွၢ်ဆၢၣ်မဲာ်တၢ် ဒီးအဝဲလဲၤခီဖျိဝဲန့ၣ် ခီဖျိလၢနာ်ကစၢ်ယွၤ, နာ်ကစၢ်ယွၤ အဲၣ်ကစၢ်ယွၤ, ဒီးတကးဒံးဘၣ်န့ၣ် တုၤလၢအဝဲထံၣ်လိာ်က့ၤသးဒီး ဒီပုၢ်ဝဲၢ်န့ၣ် ပျၢ်ဝဲအတၢ်ကမၣ်ကိးဒံနီၢ်ဂၤဒဲး, ပျၢ်ဝဲအတၢ်ကမၣ်, ဒီးအဃိန့ၣ်န့ၣ် မ့ၢ်ကွၢ်ဖဲန့ၣ် အဝဲတဲဘၣ်အဒီပုၢ်ဝဲၢ်ကျါန့ၣ်နီၤ တဲဒၣ် ထုးယံၤ တဲဒၣ် hurry နီၤ တဲဒၣ်တဘၣ် တဲဒၣ်မၤကရီ တဘၣ်ထုးယံၤထုးနီၤသူသးတဂ့ၤ တဲဒၣ်နီၤ, က့ၤနီၤ က့ၤထီၣ်လၢပပၢ်အအိၣ် တဲဒၣ် က့ၤတဲဘၣ်အဝဲသ့ၣ်န့ၣ်နီၤ ဟဲက့ၤတဲဒၣ်နီၤ, ဟဲက့ၤအိၣ်ဒီးသးလၢအံၤ တဲဒၣ် ဟဲအိၣ်ဒီးသးလၢကီၢ်အဲၤကူပတူးနီၤ, သးကဒုးအိၣ်သုလၢတၢ်လီၢ်တတီၤအံၤနီၤ. နဖးဖဲ 10 န့ၣ်ဒၣ် နကအိၣ်ဝဲဒၣ်လၢ Goshen နီၤ, Goshen န့ၣ် ကဲဒၣ်တၢ်လီၢ်လၢအလါဟ့တဲဝဲဒၣ် နဟဲအိၣ်ဃုာ်ဒီးနဖိနလံၤ, နဟဲအိၣ်ဃုာ်ဒီးနလံၤနလိၤ, နဟဲအိၣ်ဃုာ်ဒီးနဆၣ်ဖိကီၢ်ဖိ, ကယဲၢ်မ့ၢ်တၢ်လၢနအိၣ်တဲဒၣ် all you have နီၤ, ကယဲၢ်မ့ၢ်တၢ်လၢအအိၣ်ဒီးနဟဲတဲဒၣ် ဟဲစိာ်ဃုာ်ခဲလၢာ်ဝဲန့ၣ် လဲၤအိၣ်ဒီးလၢ Goshen တဲဒၣ်, ဘၣ်မနုၤဃိဒ်လဲၣ်န့ၣ်တဲဝဲဒၣ် တၢ်သးဝံၤလီၤဒိန့ၣ်ကအိၣ်ဒံး 5 နံၣ်ညါတဲဝဲ. အဃိန့ၣ်န့ၣ် စီၤယိၤသးတဂၤအံၤန့ၣ်န့ၣ် တမ့ၢ်ထဲလီၤလၢ ပျၢ်အဒီပုၢ်ဒီဝဲၢ်အတၢ်ကမၣ်ယိယိဘၣ်နီၤ, ပျၢ်တၢ်ကမၣ်တကးဒံးဘၣ်န့ၣ်နီၤ ကအိၣ်ဝဲဒၣ်ဟံၣ်ဖိဃီဖိ, ဒုးအိၣ်ဒၣ်တၢ်လီၢ်လၢအဂ့ၤ, ပှၤဒီပုၢ်ဝဲၢ်အဲၣ်ဒိးလီၤဂာ်စီၤယိၤသးရၣ်နီၤ ဘၣ်မၤနီၤ ဘၣ်ဃ့ကစၢ်ယွၤ လၢကအဘျုးအဖှိၣ်ကအါထီၣ်လၢပပူၤကွ့ၢ်ကွ့ၢ်နီၤ, ပှဲၤဒၣ်ဒီးတၢ်နာ် ပှဲၤဒၣ်ဒီးတၢ်သူၣ်လဲၢ်သးလဲၢ် တၢ်ဟ့ၣ်ဆၢတၢ်ပျၢ်ပှၤတၢ်ကမၣ်, အဃိန့ၣ်န့ၣ် ကစၢ်ယွၤန့ၣ်အဲၣ်အီၤဒိၣ်မး, စီၤယိၤသးန့ၣ် နကွၢ်တၢ်အိၣ်မူန့ၣ်န့ၣ် ထံၣ်ဃီန့ၣ်န့ၣ်နီၤ အိၣ်လၢထီၣ်ပူၤ တုၤလၢဖးတၢ်မံမီၢ်ဘၣ်ဘီန့ၣ်န့ၣ်နီၤ ကဲထီၣ်ဘၣ်ဒၣ် ကီၢ်အဲၤကူပတူးအကီၢ်ခိၣ် ခီဖျိလၢအဝဲနာ်ကစၢ်ယွၤ ပျၢ်ဝဲဒၣ်အဒီပုၢ်ဒီဝဲၢ်အတၢ်ကမၣ်, တကးဒံးဘၣ်အဲၣ်ဝဲ အဲၣ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ်န့ၣ်န့ၣ် ဒီးအပၢ်န့ၣ် ဟဲခီပညီပာ်ဝဲလၢတၢ်လီၢ်လၢအဂ့ၤ, အဃိန့ၣ် နကွၢ်တၢ်အိၣ်မူန့ၣ် ကစၢ်ယွၤစိာ်ကဖီထီၣ်အီၤထီထီကလဲာ်လီၤ. ဒီးပှၤသၢဂၤတဂၤန့ၣ် မ့ၢ်ဝဲဒၣ်စီၤပၤစီၤဒၤဝံးအံၤနီၤ, စီၤဒၤဝံးအဂ့ၢ် ယကတဲပၠးသုဖဲအံၤနီၤ. နမ့ၢ်က့ၤကွၢ်ဖဲ 1 ၡမူၤအ့လးအခိၣ် 30 အဆၢဖိ 1 တုၤလၢ 10 ဖဲန့ၣ်, ဆၢဖိ 1 ခီဖျိအဝဲဒၣ် 1 ၡမူၤအ့လးအခိၣ် 30 1 တုၤလၢကတၢၢ်န့ၣ်နီၤ, မ့ၢ်က့ၤဖးကဒါက့ၤဖဲန့ၣ်န့ၣ် ပှၤဟဲဒုၣ်ဒါပှၤ Amalekite ဖိသ့ၣ်တဖၣ်န့ၣ် ဟဲဒီး ဟဲမၤဟးဂူာ်ဟးဂီၤဝဲဒၣ်စီၤဒၤဝံး အိၣ်ဝဲဒၣ်တၢ်လီၢ်တၢ်ကျဲတီတနီၤ ဖဲ Negev နီၤ, Negev, the south country ဒီး Ziklag နီၤ, ဟဲဘီဒီး ဒွဲၣ်အူအီၣ်ကွံာ်ဝဲဒၣ်နီၤ, ဒွဲၣ်အူအီၣ်ကွံာ်ဝဲဒၣ် အဝဲသ့ၣ်ဒူသဝီဘီဒီးက့ၤစိာ်ဝဲဒၣ် အဝဲ ပှၤမုၢ်လံၤမုၢ်ပှၢ်ဖိဒံဖိသၣ်နီၤ က့ၤမၢကဲကုၢ်အဝဲနီၤ, တမၤသံဝဲဘၣ်န့ၣ် က့ၤမၢကဲကုၢ်အဝဲနီၤ. အဃိန့ၣ်န့ၣ်ဒီး စီၤပၤစီၤဒၤဝံးဒီး အဝဲအပျဲၢ်အဘီၣ်သ့ၣ်တဖၣ်ဟဲက့ၤတုၤထံဃီဘီဒီးနီၤ ထံၣ်ဝဲဒီးအဖိဒီးအမါသ့ၣ်တဖၣ်လီၤမၢ်နီၤ, အဖိဒီးအမါလီၤမၢ်ဘီဒီးနီၤ အဝဲစီၤပၤစီၤဒၤဝံးဒီး ပျဲၢ်အဘီၣ်သ့ၣ်တဖၣ်န့ၣ် ဟီၣ်ဝဲဒၣ် တဲာ်သူၣ်တဲာ်သး, ဒီးဖဲန့ၣ်န့ၣ်နီၤ အဝဲ စီၤပၤစီၤဒၤဝံးန့ၣ်န့ၣ် လၢတၢ်လၢအယါန့ၣ် အသူၣ်ဘၣ်ဖှီၣ်သးဘၣ်ဖှီၣ်န့ၣ်နီၤ ပှၤအိၣ်တနီၤန့ၣ် အဲၣ်ဒိးဟဲကွံာ်မၤသံလီၤစီၤပၤစီၤဒၤဝံးနီၤ. နဖးဖဲ 10 ဖဲအဆၢဖိ 6 ဖဲန့ၣ်နီၤ, 30 အဆၢဖိ 6 ဖဲန့ၣ်ဒၣ် စီၤပၤစီၤဒၤဝံးန့ၣ်န့ၣ် တၢ်ဘှံးတၢ်တီၤအသးလံ သူၣ်ဘၣ်ဖှီၣ်သးဘၣ်ဖှီၣ်နီၤ, အမါဒီးပှၤက့ၤစိာ်တၢ်မ့ၢ်ဧါဒီး အသဝီဒီးပှၤဒွဲၣ်အူအီၣ်ဝဲအဃိန့ၣ်န့ၣ် ပှၤသ့ၣ်တဖၣ်န့ၣ် အဲၣ်ဒိးကွံာ်ကဒီးလၢစီၤပၤစီၤဒၤဝံးကဒီး, နာ်က့န့ၣ်တဲဒၣ် David felt strengthened and encouraged in the Lord his God. တဲဒၣ်စီၤပၤစီၤဒၤဝံးန့ၣ် အဝဲ ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ ကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤနီၤ. အဃိန့ၣ် အဝဲပှဲၤဒၣ်ဒီးသးတၢ်ဂံၢ်တၢ်ဘါနီၤ, အဝဲသံကွၢ်ဝဲဒၣ်ကစၢ်ယွၤနီၤ, သးကဘၣ်လဲၤလူၤဝဲဒၣ်ပှၤတဒူၣ်အံၤဧါနီၤ, သးကဘၣ်လဲၤလူၤဝဲဒၣ်ပှၤ Amalekite တဒူၣ်အံၤဧါနီၤ. ဒီးဖဲန့ၣ်န့ၣ် ကစၢ်ယွၤတဲအီၤလၢလဲၤလူၤဟီ, နကမၤနၢၤတၢ်လီၤ, နကမၤနၢၤတၢ်လီၤ, လဲၤဂဲၤဆၢထၢၣ်ဒီးလဲၤနီၤ. ဒီးဖဲန့ၣ် စီၤပၤစီၤဒၤဝံးကရၢကရိထီၣ်သးဒီးအသုးမုၢ်သံၣ်ဘိနီၤ, ဒီးဖဲန့ၣ်န့ၣ် အိၣ်ဝဲဒၣ် 600 နီၤ, ကလဲၤဒၣ်ဂၤ 600 ဘၣ်ဒီး အဝဲသ့ၣ်လဲၤလဲၤလဲၤဘၣ်န့ၣ် လဲၤလၢတုၤလၢတၢ်လီၢ်တတီၤန့ၣ်န့ၣ် အဝဲထံကျိတဘိန့ၣ်ဘၣ်န့ၣ်န့ၣ် အပျဲၢ်လၢအကျါနီၤ တဲဝဲဒၣ် 200 နီၤ, အပျဲၢ် 200 ဒူၣ်န့ၣ်ဟီဒ်န့ၣ် တၢ်ဘှံးတၢ်တီၤကဒီးအသးနီၤ, တၢ်ဘှံးတၢ်တီၤအသး ဘၣ်ဒီးတဲဝဲဒၣ်လဲၤတကဲလၢၤဘၣ်နီၤ. ဒီး okay စီၤပၤစီၤဒၤဝံးတဲအီၤတဘၣ်နီတမံၤဘၣ် တလိၣ်ဘၣ်နီၤ. ဒီးအဝဲသ့ၣ်ဆဲးလဲၤဝဲလီၤ, အဝဲသ့ၣ်ဆဲးလဲၤဝဲဘၣ်ဒီး လဲၤတိၢ်နီၣ်ဝဲဒၣ်ပှၤတဂၤနီၤ, ပှၤကူပတူတဂၤ အတၢ်မၤတကဲဘၣ်နီၤ. ဘၣ်ဒီးစီၤပၤစီၤဒၤဝံးန့ၣ် ဒုးအီၣ်ဒုးအီဝဲဒၣ်ပှၤတဂၤန့ၣ် တၢ်လၢတၢ်အီၣ်တၢ်အီနီၤ, တၢ်ဆၢ ဘၣ်ဒီးနံၤဒံးဘၣ်ဒီး ဘၣ်ဒီး စီၤပၤစီၤဒၤဝံးတဲအီၤလၢ ဒုၣ်ဒါမၤလၢခါတဒူၣ်န့ၣ် တၢ်အိၣ်ဖဲလဲၣ်နီၤ, လဲၤပျးလၢသးနီၤ, လဲၤပျးသး သးကလဲၤလူၤ သးကဘၣ်လဲၤလူၤပှၤတဒူၣ်န့ၣ်နီၤ. ဘၣ်ဒီးတၢ်တဂၤန့ၣ် တၢ်တဲပျးအီၤ ဘၣ်ဒီးအဝဲသ့ၣ်လဲၤနီၤ, လဲၤဘၣ်လဲၤထံၣ်ဝဲဒၣ် အဒုၣ်အဒါသ့ၣ်တဖၣ်န့ၣ် ဂဲၤကလံၤပာ်ဝ့ၤနီၤ, အီသံးအီမ့ၤနီၤ, တၢ်လဲၤ အီၣ်ဟုၣ်န့ၢ်ပှၤစီၤပၤစီၤဒၤဝံး အဆၣ်ဖိကီၢ်ဖိ ပှၤဖိပှၤမါနီၤ, လဲၤအီၣ်ဟုၣ်ပှၤတၢ်ဘၣ်ဒီး သုးခိၣ်သ့ၣ်န့ၣ်န့ၣ် သူၣ်ဖှံသးညီ အဝဲ အီသံးအီသီနီၤ. ဘၣ်ဒီးဖဲန့ၣ်မ့ၢ်န့ၣ် စီၤပၤစီၤဒၤဝံးန့ၣ် ကျီဝဲဒၣ်နီၤ, စီၤပၤစီၤဒၤဝံးဒီးပျဲၢ်န့ၣ် ကျီသံဝဲဒၣ်ပှၤသ့ၣ်တဖၣ်န့ၣ် သံလၢာ်ကၠီမ့ၢ်နီၤ, စံးကဒီးတနီၤနီၤ, ဆူနီၤ ခီပညီန့ၣ် ထံၣ်ဘၣ်န့ၣ်ဒၣ် စီၤပၤစီၤဒၤဝံးန့ၣ်န့ၣ် ဟဲကၠီၣ်က့ၤဝဲဒၣ်တၢ်ဖိတၢ်လံၤနီၤ, ဟဲကၠီၣ်ဝဲဒၣ်တၢ်ဂ့ၤတၢ်ဝါ, ဟဲကၠီၣ်ဝဲဒၣ်ဆၣ်ဖိကီၢ်ဖိနီၤ, ကယဲၢ်မ့ၢ်လၢ ပှၤမၤလၢခါပာ်တ့ၢ်သ့ၣ်တဖၣ်နီၤ, အဝဲသ့ၣ်န့ၢ်ဘၣ်က့ၤလၢာ်ကၠီ အဝဲသ့ၣ်န့ၢ်က့ၤလၢာ်ကၠီ, ဘၣ်ဒီးဖဲန့ၣ်န့ၣ် ကွၢ်ဖဲ အဆၢဖိ 21 ဖဲဖဲန့ၣ်နီၤ, မ့ၢ်တုၤလၢအဝဲသ့ၣ်ဟဲက့ၤ, အဝဲသ့ၣ်ဟဲက့ၤဘၣ်ဒီး ပှၤလၢအိၣ်တီၢ်အဝဲအဂၤ 200 လၢထံကျိဘံစီနီၤ, ပှၤသုးဖိတဒူၣ်လၢလဲၤပိာ်ဘၣ်ခံတကဲလၢၤဘၣ်တဒူၣ်န့ၣ် အတၢ်ဟဲခီသဂၢၢ်စီၤပၤစီၤဒၤဝံးဝဲန့ၣ် ပှၤစီၤပၤစီၤဒၤဝံးန့ၣ်န့ၣ် အခီသဂၢၢ်ဝဲသ့ၣ်, စီၤပၤစီၤဒၤဝံးန့ၣ် မဲာ်တလီၤစဲဘၣ်, မဲာ်တလီၤစဲဘၣ်, တတဲဝဲလၢ သု 200 န့ၣ် သုကၢးသုတလဲၤတသးဘၣ်, သုတန့ၢ်ဘၣ်လၢနီတမံၤဘၣ်, စီၤပၤစီၤဒၤဝံးတမၤဝဲက့န့ၣ်ဘၣ်နီၤ, စီၤပၤစီၤဒၤဝံး နီၢ်လီၤ, နီၢ်လီၤန့ၢ်အီၤတၢ်ဂ့ၤတၢ်ဝါသ့ၣ်တဖၣ်, ဒီးအပျဲၢ်အကျါတနီၤနီၤန့ၣ်န့ၣ် သးထီၣ်ကဒီးစီၤပၤစီၤဒၤဝံးနီၤ, တဲဒၣ်လၢ ပှၤတဒူၣ်န့ၣ် တလဲၤဒီးပှၤဘၣ်, တဘၣ်ဟ့ၣ်အီၤတၢ်နီတမံၤတဂ့ၤ, ဘၣ်ဆၣ်သနာ်က့နီၤ စီၤပၤစီၤဒၤဝံးတဲအီၤနီၤ တဘၣ်မၤဒ်န့ၣ်တဂ့ၤနီၤ, နဖးဖဲ 23 န့ၣ်တဲဒၣ် ကစၢ်ယွၤဟ့ၣ်လီၤပှၤနီၤ, ကစၢ်ယွၤဟ့ၣ်ပှၤတၢ်မၤနၢၤ, ကစၢ်ယွၤဟ့ၣ်ပှၤတၢ်ဂ့ၤတၢ်ဝါ ပှၤဆၣ်ဖိကီၢ်ဖိတၢ်အိၣ်တီၢ်သ့ၣ်တဖၣ်န့ၣ် အဃိန့ၣ် ပကဘၣ်နီၢ်လီၤအီၤနီၤ, ပကဘၣ်ဟ့ၣ်အီၤနီၤ, တကးဒံးဘၣ်န့ၣ် အဝဲဟဲက့ၤတုၤန့ၣ်န့ၣ် တမ့ၢ်ဟ့ၣ်ထဲ သုးဖိလၢတလဲၤဘၣ် 200 တကးဒံးဘၣ်နီၤ, ဟဲက့ၤန့ၣ်ဟ့ၣ်က့ၤဝဲဒၣ် တဂၤဘၣ်တဂၤ တဒူၣ်ဘၣ်တဒူၣ်နီၤ, ဒီပုၢ်ဒီဝဲၢ်, အဃိန့ၣ် ပကွၢ်လၢစီၤပၤစီၤဒၤဝံးတဂၤအံၤန့ၣ်န့ၣ် မ့ၢ်ပှၤတဂၤလၢ အသူၣ်လဲၤသးလဲၤနီၤ, ဟ့ၣ်တၢ်ဒ်ဟ့ၣ်တၢ်အါအါလီၤ. အဃိန့ၣ်န့ၣ် တုၤလၢစီၤပၤစီၤဒၤဝံးန့ၣ် အဝဲကဲစီၤပၤနီၤ, အဝဲအကစၢ်လီၢ်ကစၢ်ကျဲန့ၣ် တ့ထီၣ်ဝဲဂ့ၤဂ့ၤဝါဝါနီၤ, တ့ထီၣ်ဝဲဂ့ၤဂ့ၤဝါ ဘၣ်ဆၣ်သနာ်က့နီၤ, ကွၢ်ဟ့ၣ်အ့နီၤ, သးဒၢးသးလီၢ်သးကျဲဂ့ၤရၣ်ဒီး ကစၢ်ယွၤအလီၢ်ကျဲအီၤဒီး သးတတ့န့ၢ်အီၤတၢ်နီတမံၤနီၤ, ဖဲန့ၣ်အဝဲန့ၣ် ကူၣ်ထီၣ်ဝဲဒၣ်လၢကတ့န့ၢ်ဒၣ် ကစၢ်ယွၤအတၢ်လုၢ်ဟံၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤတဲအီၤလၢ ပှၤလၢကတ့ထီၣ်တၢ်လုၢ်ဟံၣ်အီၤဒီး တမ့ၢ်နၤဘၣ်နီၤ, ကမ့ၢ်က့ၤလၢနဖိခွါ, ဘၣ်ဆၣ်သနာ်က့န့ၣ် စီၤပၤစီၤဒၤဝံးန့ၣ် အဝဲကတဲာ်ကတီၤပာ်စၢၤန့ၢ်အဖိခွါတၢ်နီၤ, တၢ်လိၣ်တၢ်လဲၤမတၤလဲၣ်န့ၣ် ကတီၤပာ်စၢၤန့ၢ်အဖိခွါခဲလၢာ်ခဲဆ့ လၢထဲလၢ သုကစၢ်က့ၤဖးက့ၤဖဲလံာ်စီဆှံဖဲန့ၣ်န့ၣ် စီၤပၤစီၤဒၤဝံးန့ၣ်နီၤ သူၣ်လဲၤသးလဲၤပှဲၤဒၣ်ဒီးတၢ်နာ်, အဃိန့ၣ် တၢ်လၢစီၤပၤစီၤဒၤဝံးန့ၣ် ကစၢ်ယွၤကိးဒၣ်လၢပှၤတဂၤလၢကဲဒၣ်လၢခီပညီ ကစၢ်ယွၤအဲၣ်အီၤလီၤဆီ, a man after God's own heart, ကစၢ်ယွၤအဲၣ်အီၤလီၤဆီ, ခီဖျိနကွၢ်လၢအလုၢ်လၢ်သကဲးပဝးတခါအံၤ, အဃိန့ၣ် နၤနၤယၤယၤ ပကဃ့လၢ ကစၢ်ယွၤ ပသးန့ၣ်ကလီၤဂာ်ဝဲဒၣ်ဒီး စီၤအၤဘြၤဟၣ်, စီၤယိၤသး, စီၤပၤစီၤဒၤဝံး, ပကအဲၣ်ဒၣ်, ပကဟ့ၣ်ဒၣ်ပနာ်ကစၢ်ယွၤ, ပသးန့ၣ်အကလဲၤထဲထဲလဲၣ်, အဃိန့ၣ် ပကဃ့ဘါထုကဖၣ်ဖုၣ်ကိာ်ဖိ, ပၢ်ကစၢ်ယွၤဧၢ, ပစံးဘျုးနၤဒိၣ်မးလီၤ လၢနတၢ်အဲၣ် ဒီးနတၢ်ဟ့ၣ်ပှၤ တၢ်အါမံၤအါမးလၢပတၢ်အိၣ်မူပူၤ ပတဲတသ့ပဂံၢ်ထီၣ်ပဒွးထီၣ်တလၢာ်လၢၤဘၣ်, ဒီးန့ၢ်ပှၤ ကလံၤလၢပကကသါအီၤ, တၢ်အီၣ်တၢ်အီ, တၢ်မုာ်တၢ်ဘိ, သ့ၣ်ဧိၤဖီဧိၤ, တၢ်ဘၣ်တ့ဆၣ်ဖိကီၢ်ဖိ, ကစၢ်ပဂံၢ်ထီၣ်ဒွးထီၣ်တလၢာ်လၢၤဘၣ်, ဒီးအဒိၣ်ကတၢၢ် အကျါတခါလၢနဟ့ၣ်လီၤပှၤန့ၣ်မ့ၢ်နဖိခွါကစၢ်ယ့ၣ်ၡူးခရံာ်, ကဟဲတူၢ်သံသးလၢပဂီၢ်, ဟံးန့ၢ်က့ၤပတၢ်ဒဲးဘး, ဒီး ဒ်သိးပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ပကန့ၢ်ဘၣ်က့ၤတၢ်အိၣ်မူလၢအပှဲၤ, ပကဒိးန့ၢ်ဘၣ်က့ၤတၢ်မၤနၢၤ, ဒီး ပကက့ၤထီၣ်အိၣ်ဘၣ်ဒီးနၤဆူမူခိၣ်, ဒီးပတတုၤဘၣ်ဆူတၢ်ဟးဂီၤဘၣ်. အဃိန့ၣ် ပၢ်ယွၤပစံးဘျုးနၤလၢပသးဒီတဖျၢၣ်လီၤ. ဒီးပၢ်ယွၤတဟါအံၤ ပဟဲတဲဘၣ်ဃးလၢ စီၤအၤဘြၤဟၣ်, စီၤယိၤသး, စီၤပၤစီၤဒၤဝံးအဂ့ၢ်, ပၢ်ယွၤမ်ပကမၤလိန့ၢ်အီၤ, ဒီးတၢ်လၢပနၢ်ဟူတဟါအံၤ ကအိၣ်ထီၣ်ဂၤလၢယသးမ့ၢ်ဂ့ၤ, လၢပှၤဒိကနၣ်တၢ်ဖိအသးပူၤမ့ၢ်ဂ့ၤ, ကကဲထီၣ်ဝဲဒၣ်တၢ်မူ, ဒီးယွၤသးစီဆှံကဆီတလဲတၢ်, ယွၤသးစီဆှံကမၤတၢ်လၢပသးပူၤတဂၤဘၣ်တဂၤ, လၢပကဟ့ၣ်တၢ်အါထီၣ်, ပတၢ်နာ်ကအါထီၣ် တနံၤဘၣ်တနံၤ, မၤစၢၤပှၤဒ်သိးပကသူဝံသးဝံတၢ်ဖးနကလုၢ်ကထါလံာ်စီဆှံ ရ့လိာ်သးဒီးနၤထီဘိတဘိယူၢ်ဃီလၢပတၢ်အိၣ်မူပူၤ, စံးဘျုးနၤလၢတၢ်ခဲလၢာ်လီၤပၢ်ယွၤ, လၢကစၢ်ယ့ၣ်ၡူးခရံာ်မံၤပဃ့ဒီး ပစံးဘျုးက့ၤနၤလီၤပၢ်ဧၢ, အၤမ့ၣ်. တၢ်ဘျုးလီၤနီၤ.